အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2026 နံၣ် လါယနူၤအါရံၤ 13 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ်, တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ သုး commission အသုးလၢဂုာ်ကျဲးစၢးလဲၤထီၣ်သုးကျိၤဆူကတၢၢ်တံာ် ဘၣ်တၢ်ဒုးအီၤတၢ်ကစီၣ်, ပကိကီၢ်ခီဒုးယၤတၢ်ရဲၣ်တၢ်ကျဲၤအဃိ ဝ့ၢ်တကူၣ်မါတလ့ လ့ၣ်မ့ၣ်အူကျဲဘူးထီၣ်လၢကပတုာ်ကွံာ်အသးတၢ်ကစီၣ်, တနံၣ်အတီၢ်ပူၤ ခီဖျိသုးမီၤစိရိၤသုးကရူၢ်အတၢ်မၤသံမၤဝီတဖၣ်အဃိ တစှၤန့ၢ်ပှၤ 10,000 ဂၤဃၣ်ဃၣ်ဘၣ်သံဝဲတၢ်ကစီၣ်ဒီး Iran ကမျၢၢ်တၢ်ပၢၢ်ဆၢတၢ်မၤဝဲတၢ်စုဆူၣ်ခီၣ်တကးအဃိ ဘၣ်သံအိၣ်ထီၣ်ဝဲ 500 ဒီး တၢ်ခံးန့ၢ် Iran လၢသံဂ့ၢ်ဝီတကပၤအဂီၢ် ဆိကမိၣ်ဝဲအဂ့ၢ် Trump တဲဝဲတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. သုး commission အသုးဒီး ဘိၣ်ပံၤတီခိၣ်ရိၣ်မဲ DKBA သုးပာ်ဖှိၣ်လၢအိၣ်ဖဲ ဝၤဒူသဝီအံၤ, ဖဲလါယနူၤအါရံၤ 9 သီအနံၤအဂီၢ်ဆၢကတီၢ်န့ၣ် ဂုာ်ကျဲးစၢးလဲၤထီၣ်ဝဲဆူကတၢၢ်တံာ်လၢအိၣ်ဖဲ KNU ကညီဒီကလုာ်စၢဖှိၣ်ကရၢ သုးက့ယဲၢ်ဟီၣ်ကဝီၤပူၤအံၤအဂ့ၢ် KNLA ဂ့ၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. အိၣ်လၢဝၤဒူဒီးလဲၤထီၣ်သုးကျိၤဆူထးခီတကပၤခဲအံၤခဲအံၤလီၤ. လဲၤထီၣ်တန့ၢ်ဘၣ်. မ့ၢ်လဲၤထီၣ်န့ၣ်ဘၣ်တၢ်ဒုးအီၤဝံၤ ဂုၤက့ၤအခံဆူဝၤဒူအခိၣ်ဃၢၤတကပၤအဂ့ၢ် အဝဲစံးဝဲန့ၣ်လီၤ. သုး commission အသုးဃုာ်ဒီး တဒါအူအိၣ်သူၣ်လီၤ သုးခိၣ်ဆံးမီၣ်တီခိၣ်ရိၣ်မဲ BGF, နီၣ်ဂံၢ် 114 သုး, သုးခိၣ်လါကၠၣ်တီခိၣ်ရိၣ်မဲ, နီၣ်ဂံၢ် 113 သုးဒီး သုးခိၣ်ဘိၣ်ပံၤတီခိၣ်ရိၣ်မဲ DKBA သုးတဖၣ် ပာ်ဖှိၣ်မၤစၢၤဝဲလၢဒုးယၤဂ့ၢ်ဝီန့ၣ်လီၤ. သုး commission သုးပာ်ဖှိၣ်လၢဂုာ်ကျဲးစၢးလဲၤထီၣ်ဆူသုးကျိၤအံၤအဂီၢ် ဖဲလါယနူၤအါရံၤအသီ 10 ဂီၤ 9 နၣ်ရံၣ်ဃၣ်ဃၣ်ဆၢကတီၢ်န့ၣ် BGF နီၣ်ဂံၢ် 114 သုးကလၢၤ ခးစၢၤဝဲလၢကျိဖးဒိၣ်ဃုဖျၢၣ်ဆူကတၢၢ်တံာ်တကပၤအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. တကးဘၣ်ဖဲဟါလီၤခီ 9 နၣ်ရံၣ်ဆၢကတီၢ်စ့ၢ်ကီး ကမၤမီအိၣ်သူၣ်လီၤ ကိးနဝ့သုးကလၢၤအံၤ ခးလီၤဝဲကျိဖးဒိၣ်တဖၣ်အါအဂီၢ်ဆူကတၢၢ်တံာ်တကပၤ တဘိယူၢ်ဃီအဂ့ၢ်တၢ်သ့ၣ်ညါဘၣ်န့ၣ်လီၤ. သုး commission သုးတကပၤ ဆူးကါဝဲ Y8, Y12 ကဘီယူၤတဖၣ်ဝံၤ လဲၤကွၢ်ဟုၣ်ကွၢ်စူၣ်တၢ်ဒီး လဲၤတ့ၢ်လီၤမ့ၣ်ပိၢ်တဖၣ်ဆူ KNU သုးက့ယဲၢ်ဟီၣ်ကဝီၤပူၤ အိၣ်ဝဲကိးမုၢ်နံၤဃၣ်ဃၣ်အဂ့ၢ် လီၢ်ကဝီၤသုးဂ့ၢ်ဝီဂ့ၢ်ခီၣ်ထံးတၢ်ကစီၣ်တဖၣ်စံးဝဲန့ၣ်လီၤ. တချုးလၢတၢ်ပၢၢ်ဆၢသုးပာ်ဖှိၣ်တဖၣ် လဲၤနုာ်လီၤဒုးဝဲ ဖၣ်ပူၣ်သုးတၢ်တိာ်ကူၣ်ကျဲၤသုးကလၢၤအံၤအဆၢကတီၢ် သုး commission တကပၤ ဆူးကါဝဲကဘီယူၤတဖၣ်ဝံၤ မၤကလံၤကျါတၢ်ဒုးလၢတ့ၢ်လီၤမ့ၣ်ပိၢ်, ကွၢ်ဟုၣ်ကွၢ်စူၣ်တၢ်တဖၣ်ဒီး တၢ်အီၣ်တၢ်အီဒီးကျိချံပှၤသၣ်တၢ်ပီးတၢ်လီတဖၣ် ဟဲဆှၢန့ၢ်ဝဲခံသီတဘျီအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. လၢန့ၣ်အမဲာ်ညါ လါယနူၤအါရံၤ 11 သီအနံၤ ဂီၤ 3 နၣ်ရံၣ်ဃၣ်ဃၣ်ဆၢကတီၢ်စ့ၢ်ကီး လဲၤဒုးတ့ၢ်လီၤဝဲမ့ၣ်ပိၢ်တဖၣ်ဆူတဲၣ်ဝီၤကၠိ ဒ့ဘီခိၣ်သဝီတဖၣ်အပူၤဝံၤ လဲၤဒုးတ့ၢ်လီၤဝဲမ့ၣ်ပိၢ်တဖၣ်စ့ၢ်ကီးလၢ ဝ့ၢ်ဖၣ်ပူၣ်အကပိာ်ကပၤသဝီတဖၣ်ဒီး ဒ့ဖိနိၣ်သဝီတဖၣ်အပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ခဲအံၤ စှၤသီအတီၢ်ပူၤစ့ၢ်ကီး သုး commission အသုးရ့ၣ်သုးတြိၤတဖၣ်လၢ အိၣ်သူၣ်လီၤအသးဖဲယိၤဒိၣ်ကီၢ်စဲၣ် သ့ၣ်နံၤဝ့ၢ်တဖၣ်စ့ၢ်ကီး ဟဲသုးအသးဆူကညီကီၢ်စဲၣ်ဝ့ၢ်လူၢ်ပျဲၢ်ဒီး ဖၣ်ပူၣ်ကီၢ်ဆၣ်တဖၣ်အပူၤအဂ့ၢ် KNLA ဂ့ၢ်ခီၣ်ထံးတၢ်ကစီၣ်တဲပာ်ဂၢၢ်ပာ်ကျၢၤဝဲန့ၣ်လီၤ. လၢတၢ်ထီဒါသုး commission တၢ်ဃုထၢအဖီခိၣ် NUG သုးတဖၣ်လၢဆီလီၤအသးဖဲ ပကိမုၢ်ထီၣ်ဒီးမုၢ်နုာ်ဟီၣ်ကဝီၤအပူၤ ဒုးဃီတၢ်အဃိ ဝ့ၢ်တကူၣ် မါတလ့ လ့ၣ်မ့ၣ်အူတၢ်ဟးထီၣ်က့ၤလီၤတဖၣ် ဘၣ်အိၣ်ပတုာ်ကွံာ်အသးခံသီဃၣ်ဃၣ်ညါန့ၣ်လီၤ. PDF သုးရ့ၣ်သုးဖိတဖၣ် ကမျၢၢ်တၢ်ဒီသဒၢသုးတဖၣ်တကးဘၣ် အၡိၣ်ဆီသုးလၢဟူးဂဲၤဖဲအၣ်ဘဒၣ်ကျဲတဖၣ် KNLA သုးရ့ၣ်ခွံတဖၣ်ပာ်ဖှိၣ်မၤသကိးတၢ်ဝံၤ တကတီၢ်ဃီနုာ်လီၤဒုးဝဲတၢ်ဟ့ၣ်တၢ်ဖးလီၢ်အကပၤ ပၢပြးဝဲၤဒၢး ပၢကီၢ်သုးကလၢၤ သုးတြၢတဖၣ်ဒီးပဒိၣ်တၢ်သူၣ်ထီၣ်တဖၣ်န့ၣ်လီၤ. ပကိကီၢ်ခီဒုးယၤတၢ်ရဲၣ်တၢ်ကျဲၤတဖၣ်န့ၣ် ဒ်သိးကကဲထီၣ်တၢ်တြီမၤတံာ်တာ်လၢသုး commission တၢ်ဃုထၢအဂီၢ် ဒုးဃီဝဲအဂ့ၢ် လီၢ်ကဝီၤတၢ်ပၢၢ်ဆၢဂံၢ်ဘါကရၢတဖၣ်တဲဃာ်ဝဲန့ၣ်လီၤ. ကီၢ်ဆၣ်ကၠီၣ်တဂၤ ဝ့ၢ်ပ့ၤနွဲၣ်ကိ ကၠ့ၣ်ခါကိသဝီကပၤ သုး commission ဟဲထီၣ်သုးကျိၤအဃိ တၢ်နုာ်လီၤဒုးဝဲအကတီၢ် သုးခိၣ်ဒိၣ်ဖိလၢ်လၢ်အိၣ်တဂၤပာ်ဃုာ် သုးဖိသံဝဲ 20 ဂၤဒီး ဘၣ်ဒိဘၣ်ထံးအါမးဝံၤ သုး commission သုးကျိၤ ဘၣ်ဂုၤက့ၤအခံအဂ့ၢ် တၢ်သ့ၣ်ညါဘၣ်လၢ နီၣ်ဂံၢ် 2 ဒုးယၤဟီၣ်ကဝီၤအအိၣ်န့ၣ်လီၤ. ဒုးယၤတၢ်ရဲၣ်တၢ်ကျဲၤတဖၣ်အပူၤ ပကိမုၢ်ထီၣ်တကပၤ သုးဖိခံဂၤဘၣ်သံဒီး ဘၣ်ဒိဝဲသၢဂၤဝံၤ ပကိမုၢ်နုာ် PDF သုးဖိသံတဂၤဒီး ဘၣ်ဒိဝဲယဲၢ်ဂၤအဂ့ၢ် NUG ထုးထီၣ်ဘိးဘၣ်ရၤလီၤဃာ်ဝဲန့ၣ်လီၤ. ဖဲအပူၤကွံာ်စးထီၣ်ဖဲ 2025 နံၣ် လါယနူၤအါရံၤ 1 သီနံၤတုၤ December 31 သီနံၤအတီၢ်ပူၤ ဒီတနံၣ်အတီၢ်ပူၤ ခီဖျိသုးမီၤစိရိၤသုး commission အသုးမၤသံမၤဝီတၢ်တဖၣ်အဃိ ထံဖိကီၢ်ဖိကမျၢၢ် 9799 ဂၤဃၣ်ဃၣ်ဘၣ်သံဝဲအဂ့ၢ် ဒီကလုာ်ဃူဖိးပဒိၣ်စုတီၤဖီလာ် ပှၤဂ့ၢ်ဝီခွဲးယာ်ကိတိာ်ဝဲၤကျိၤ MOHR ထုးထီၣ်ပာ်ဖျါဃာ်ဝဲဖဲ လါယနူၤအါရံၤ 12 သီနံၤန့ၣ်လီၤ. MOHR အတၢ်မၤနီၣ်မၤဃါတၢ်ဂ့ၢ်တၢ်ကျိၤလၢ တၢ်မၤနီၣ်မၤဃါအီၤတုၤလၢ 2025 နံၣ် December 31 သီနံၤအံၤအဖီခိၣ် သုးကရူၢ်အံၤလၢထံကီၢ်ဒီတဘ့ၣ်အပတီၢ်မၤတ့ၢ်ဝဲကလံၤကျါတၢ်ဒုး 4498 ဘျီဝံၤ ပှၤ 4683 ဂၤဘၣ်သံဝဲတကးဘၣ် တၢ်မၤလိကၠိ တၢ်ဆါဟံၣ်ဒီးတၢ်ဘူၣ်တၢ်ဘါတၢ်သူၣ်ထီၣ်အါမးဘၣ်ဟးဂီၤကွံာ်ဝဲအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တကးဘၣ်ဒီတနံၣ်အတီၢ်ပူၤ သုးကရူၢ်တၢ်မၤသံမၤဝီတဖၣ်အကျါ မၤသံမၤဝီပှၤကညီဒီဒူၣ်ဒီထၢတၢ်မူးတၢ်ရၢ် 494 ခါအပူၤ ပှၤဘၣ်သံဝဲ 5116 ဂၤဝံၤ ထဲန့ၣ်ဆူၣ်သုးသီ 1763 ခါတၢ်မူးတၢ်ရၢ်အပူၤတခီ ပှၤ 31729 ဂၤ ဘၣ်တၢ်ထၢန့ၢ်ဆူၣ်သုးသီလၢတဖိးသဲစးအပူၤအဂ့ၢ် စံးဝဲန့ၣ်လီၤ. စကဲကီၢ်ခီအပူၤတခီ သုးကရူၢ်တၢ်မၤသံမၤဝီတဖၣ် အိၣ်ထီၣ်ဝဲအနးကတၢၢ်ဒီး တၢ်မၤသံမၤဝီလၢရၢၢ်ရၢၢ်စၢၤစၢၤ တၢ်မူတၢ်ရၤအိၣ်ထီၣ်ဝဲ 8351 ခါပာ်ဃုာ် ခဲလၢာ်ပာ်ဖှိၣ်မၤကမၣ်ပှၤဂ့ၢ်ဝီခွဲးယာ်တၢ်မူတၢ်ရၤအိၣ်ထီၣ်ဝဲ 232,777 ခါအဂ့ၢ် တၢ်ထုးထီၣ်ပာ်ဖျါအဖီခိၣ်တၢ်သ့ၣ်ညါဘၣ်န့ၣ်လီၤ. စးထီၣ်လၢသုးကန့ၢ်ဆူၣ်ထံကီၢ်တၢ်စိတၢ်ကမီၤတုၤလၢခဲကနံၣ်အံၤအတီၢ်ပူၤ သုးကရူၢ်တၢ်မၤကမၣ်ကွီၢ်မ့ၢ်လၢကမျၢၢ်ထံဖိကီၢ်ဖိတဖၣ်အဖီခိၣ် တအိၣ်ပတုာ်သးဘၣ်ဒီး ဟဲအါထီၣ်ဝဲကွ့ၢ်ကွ့ၢ်အဂ့ၢ် လံာ်ပာ်ဖျါအဖီခိၣ်တၢ်သ့ၣ်ညါဘၣ်န့ၣ်လီၤ. မုၢ်ကျိၤဝဲၤကွာ်လီၤသတြူာ်ဒီးပနံာ်အပှ့ၤကလံၤဒိၣ်ထီၣ်တဖၣ် တၢ်ကဘှါဆှၢန့ၢ်ဝဲအဂီၢ် တၢ်စးထီၣ်ဃ့ထီၣ်ဝဲတကတီၢ်ဃီ တၢ်ပာ်ဖျါထီၣ်တၢ်ပာ်သးလၢအိၣ်ရၤလီၤအသးလၢကီၢ်အံရၣ်အံၤ အံရၣ်သုးတကပၤမၤဝဲတၢ်စုဆူၣ်ခီၣ်တကးအဃိ ပှၤဘၣ်သံအိၣ်ထီၣ်ဝဲ 900 ဂၤဘျဲၣ်လံအဂ့ၢ် ထံဂုၤကီၢ်ဂၤပှၤအိၣ်ခိးကွၢ်ပှၤဂ့ၢ်ဝီခွဲးယာ်တဖၣ်တဲဝဲန့ၣ်လီၤ. ကီၢ်အမဲရကၤပှၤဟူးဂဲၤလၢပှၤဂ့ၢ်ဝီခွဲးယာ်တၢ်ကစီၣ် NJC အတၢ်တဲအဖီခိၣ် အံရၣ်တၢ်ပာ်ဖျါထီၣ်တၢ်ပာ်သးအပူၤ ပှၤဘၣ်သံအိၣ်ထီၣ်ဝဲ 538 ဂၤဒီး လၢအကျါ 490 ဂၤဘျဲၣ်န့ၣ် ဖဲပာ်ဖျါထီၣ်တၢ်ပာ်သးအကတီၢ်ဘၣ်တၢ်ခးသံကွံာ်ဝဲအဂ့ၢ် တဲဝဲန့ၣ်လီၤ. တကးဘၣ်အံရၣ်ပဒိၣ်န့ၣ် ပှၤလၢဘၣ်ထွဲဒီးတၢ်ပာ်ဖျါထီၣ်တၢ်ပာ်သးတဖၣ်န့ၣ် ဖီၣ်ဃာ်ဝဲအိၣ်လံ 10,600 ဂၤဘျဲၣ်လံအဂ့ၢ် အမဲရကၤပှၤဂ့ၢ်ဝီခွဲးယာ်ကရၢတဲဃာ်ဝဲန့ၣ်လီၤ. နီၣ်ဝ့တၢ်အိၣ်ခိးကွၢ်ပှၤဂ့ၢ်ဝီခွဲးယာ်ကရၢတခါလၢအမ့ၢ် အံရၣ်ပှၤဂ့ၢ်ဝီခွဲးယာ်ကရၢစ့ၢ်ကီး တၢ်ဒီးတဲာ်ကွံာ်ဝဲ internet ဒီးလီၤတဲာ်စိတၢ်ဆဲးကျိးတဖၣ်အဃိ ပှၤသံတၢ်ဂ့ၢ်တၢ်ကျိၤတဖၣ်တၢ်ကသ့ၣ်ညါဘၣ်အဂီၢ် ကီခဲဝဲအဂ့ၢ်တဲဝဲန့ၣ်လီၤ. ပှၤဂ့ၢ်ဝီခွဲးယာ်ကရၢတဖၣ်တခီ အံရၣ်အပူၤသုးအတၢ်မၤတၢ်စုဆူၣ်ခီၣ်တကးအဃိ ပှၤသံနီၣ်ဂံၢ်နီၣ်ဒွးအါထီၣ်အဂ့ၢ် ဘိးဘၣ်ရၤလီၤဝဲတကတီၢ်ဃီ အမဲရကၤကီၢ်ခိၣ် Donald Trump န့ၣ် တဲဝဲလၢခံန့ၣ် အံရၣ်သုးဂ့ၢ်ဝီအဂီၢ်ဆိကမိၣ်ဝဲန့ၣ်လီၤ. အံရၣ်ပဒိၣ်န့ၣ် မၤဆၢက့ၤပှၤပာ်ဖျါထီၣ်တၢ်ပာ်သးတဖၣ်အအၢအသီသီအဃိ ဆိကမိၣ်ဝဲလၢခံန့ၣ်ဂ့ၢ်ဝီခီဖျိလၢသုးတကပၤအဂ့ၢ် Trump တဲဝဲန့ၣ်လီၤ. လၢတကပၤစ့ၢ်ကီး အံရၣ်န့ၣ် မ့ၢ်အဒိတၢၣ်ပီၣ်တဲသကိးတၢ်တခီ အိၣ်ကတီၤသးအဂ့ၢ် Trump တဲဝဲလီၤ. ဖဲအပူၤကွံာ်မုၢ်အဘှံးနံၤလၢ Air Force One ကဘီယူၤဖီခိၣ် တၢ်တဲဖျါတၢ်ကစီၣ်အပူၤ ပှၤဟံးန့ၢ်တၢ်ကစီၣ်ဖိတဖၣ်သံကွၢ်အီၤလၢ အံရၣ်န့ၣ်လဲၤတလၢကွံာ်ဝဲတၢ်ပနီၣ်ဂီၤ Red Line လံဧါအကတီၢ် Trump စံးဆၢက့ၤဝဲလၢ အဝဲသ့ၣ်လဲၤဝဲလံန့ၣ်လီၤ. ဖဲ Trump စံးဆၢက့ၤပှၤဟံးတၢ်ကစီၣ်ဖိတၢ်သံကွၢ်အကတီၢ် တဲဝဲလၢအံရၣ်န့ၣ် ဃ့ထီၣ်ဃာ်ဝဲတၢ်ကတၢၣ်ပီၣ်တဲသကိးတၢ်စ့ၢ်ကီးန့ၣ်လီၤ. အံရၣ်ပှၤဘၣ်မူဘၣ်ဒါတဖၣ်ဃ့ထီၣ်ဝဲလၢကတၢၣ်ပီၣ်တဲသကိးတၢ်အိၣ်ဝဲန့ၣ်လီၤ. အဝဲသ့ၣ်တဖၣ်န့ၣ် လီၤဂာ်လၢတၢ်ကၢၣ်ထီၣ်အသးလံခီဖျိလၢ အမဲရကၤတၢ်ဒုးဃီတဖၣ်လီၤ. အံရၣ်န့ၣ် အဲၣ်ဒိးတၢၣ်ပီၣ်တဲသကိးတၢ်လံအဂ့ၢ် Donald Trump တဲဝဲန့ၣ်လီၤ. တကးဘၣ်အမဲရကၤကီၢ်စၢဖှိၣ်န့ၣ် ကဟဲမၤစၢၤအံရၣ်ကမျၢၢ်တဖၣ်အဂ့ၢ် တဲဝဲဒီး တၢ်သဘျ့အဂီၢ်မုၢ်လၢ်ဝဲန့ၣ်လံအဂ့ၢ် Trump ကွဲးဖျါဝဲလၢ Truth Social အပူၤန့ၣ်လီၤ. ဘၣ်ထွဲဒီး Trump တၢ်တဲတဖၣ်အဖီခိၣ် အံရၣ်ဘျီၣ်ဒိၣ် ပှၤပလီၢ်ဆ့ၣ်နီၤ Mohammad Bagwali ဘဲတခီ Washington ပဒိၣ်တကပၤအတၢ်ဆၢတဲာ်သုတကမၣ်တဂ့ၤအဂီၢ် ဟ့ၣ်ပလီၢ်ဃာ်ဝဲန့ၣ်လီၤ. တကးဘၣ်အံရၣ်ဘျီၣ်ဒိၣ် ပှၤပလီၢ်ဆ့ၣ်နီၤတဲဝဲလၢ အမဲရကၤဒီးအံၣ်စရ့လးန့ၣ် လၢအဝဲသ့ၣ်တၢ်ဘၣ်ဘျုးအဂီၢ် ပညိၣ်ဒုးဃီၤဝဲအံရၣ်န့ၣ်လီၤ. အဲၣ်ဒိးတဲဘၣ်ပျီပျီလီၤ. တၢ်မ့ၢ်ဒုးဃီၤတၢ်လၢအံရၣ်အဖီခိၣ်လံန့ၣ်ဒီး ဟီၣ်ကဝီၤလၢဘၣ်တၢ်ပၢန့ၢ်တဖၣ်မ့ၢ်ဂ့ၤ, အမဲရကၤသုးကလၢၤတဖၣ်ဒီးကဘီတဖၣ်န့ၣ် ကကဲထီၣ်တၢ်ခးပနီၣ်လီၤအဂ့ၢ် အံရၣ်တၢ်ပၢၢ်ဆၢသုးသုးခိၣ်လီၢ်လံၤ Ghalibaf တဲဝဲန့ၣ်လီၤ. အမဲရကၤတၢ်ကစီၣ်သန့တခါလၢအမ့ၢ် Fox News တခီ Trump န့ၣ် ကဒုးအံရၣ်လၢသုးဂ့ၢ်ဝီတကးဘၣ် ကဒုးဝဲလၢ cyber ကျိတၢ်စုကဝဲၤတဖၣ်, ကကးတံာ်မုၢ်ကျိၤဝဲၤကွာ်ခဲလၢာ်, ကဟ့ၣ်ပှၤပာ်ဖျါထီၣ်တၢ်ပာ်သးတဖၣ် ပတီၢ်ထီတၢ်သ့တၢ်ဘၣ်တၢ်မၤစၢၤတဖၣ်ဝံၤ ကဒုးဃီၤဝဲန့ၣ် ရဲၣ်ကျဲၤဃာ်ဝဲအိၣ်အဂ့ၢ် ကွဲးဖျါဃာ်ဝဲလီၤ. တကတီၢ်ဃီ အံရၣ်စီၤပၤဖိခွါ Reza Pahlavi လၢအိၣ်ဖဲအမဲရကၤပူၤတခီ အံရၣ်သုးဒီးပဒိၣ်ပှၤမၤတၢ်ဖိတဖၣ်န့ၣ် ကပာ်ဖှိၣ်မၤသကိးဘၣ်တၢ်လၢ တၢ်ပာ်ဖျါထီၣ်တၢ်ပာ်သးတဘျီညါအံၤအပူၤအဂီၢ် တဲဆီၣ်တခူထီၣ်ဃာ်ဝဲန့ၣ်လီၤ. လၢကီၢ်အံရၣ်ဝ့ၢ်ဖးဒိၣ်တဖၣ်အပူၤ တၢ်ပာ်ဖျါထီၣ်တၢ်ပာ်သးတဖၣ်ဆူၣ်ထီၣ်ကဒီးဝဲဒီး သုးစ့ၢ်ကီးမၤအၢမၤသီတၢ်ဆူၣ်ထီၣ်ဝံၤ စးထီၣ်ဖဲလါယနူၤအါရံၤ 9 သီအနံၤန့ၣ် သုးန့ၣ်ဘိးဘၣ်ရၤလီၤဝဲဂ့ၢ်ဝီအူတၢ်အိၣ်သးဒီး ဒီးတဲာ်ကွံာ်ဝဲ internet ဒီး လီၤတဲာ်စိတၢ်ဆဲးကျိးတဖၣ်အဂ့ၢ် Britain Guardian တၢ်ကစီၣ်သန့တဲဝဲန့ၣ်လီၤ.